အံၤ ပဝဲသ့ၣ်တဖၣ်ပသးခု ဒီးစံးဘျုးကစၢ်ယွၤဒိၣ်နီၢ်မး, ပမ့ၢ်ကွၢ်လီၤက့ၤပတၢ်အိၣ်မူ ပတမ့ၢ်တၢ်နီတမံၤဘၣ်, ဘၣ်ဆၣ် ကစၢ်ယွၤပာ်ထီၣ်ထီပှၤ, ကစၢ်ယွၤဆိၣ်ဂ့ၤပှၤ, လီၤလီၤဆီဆီတနံၤဘၣ်တနံၤန့ၣ် ပဝဲသ့ၣ်တဖၣ် ပတစံးဘျုးက့ၤအီၤဒီးပအိၣ်တသ့ဘၣ် နီတစဲးလ့ၤတက့ၢ်ဘၣ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ပဝဲပှၤစူၢ်က့ၤနာ်က့ၤတၢ် ပဝဲသ့ၣ်တဖၣ်ပတၢ်အိၣ်မူန့ၣ် အိၣ်ဒီးအဟူးအဂဲၤထီဘိလီၤ. အဃိသတးန့ၣ် ဖဲပစံးဒံးအခါန့ၣ် ပှၤပြၢဒၣ်တၢ်သးဝံၣ် ပှၤခရံာ်ဖိအတၢ်အိၣ်မူန့ၣ် သုတလီၤဂာ်ဒီးပီၣ်လဲၣ်သံတဂ့ၤ, မ့မ့ၢ်ကလီၤဂာ်ဒီးပီၣ်လဲၣ်ကၤလံၤလါ ဖဲန့ၣ်အခါပနၢ်တပၢၢ်ဘၣ်. ဘၣ်ဆၣ်ခဲအံၤမး တၢ်လၢခရံာ်ဖိအတၢ်အိၣ်မူန့ၣ် ဒ်သိးတၢ်သးဝံၣ်တယုၢ်လီၤ. တၢ်လၢတၢ်သးဝံၣ်တယုၢ်န့ၣ် မ့ၢ်အိၣ်ဒၣ် notes တဖျၢၣ်ဃီန့ၣ် တမ့ၢ်မတၤမၤသးဝံၣ်အီၤကမုာ်ဘၣ်. အိၣ်ဝဲဒၣ်ဒီးတၢ်အဟူးအဂဲၤ, အိၣ်ဝဲဒၣ်ဒီးအချ့အဃၢၤ, အိၣ်ဝဲဒၣ်ဒီးအထီၣ်အလီၤ, တကးဒံးဘၣ် အိၣ်ဝဲဒၣ်တၢ်မၤဒိၣ်ထီၣ်တၢ်မၤဆံးလီၤ, အိၣ်ဝဲဒၣ်လၢနဘၣ်ကအီၣ်ဖးဒိၣ်အသိးန့ၣ် နဘၣ်သးဝံၣ်အီၤကဖီကဖီဝဲအသိးန့ၣ် တနံၤညါအံၤ ပတၢ်မၤလိဝဲဒၣ်ကစၢ်ယွၤအကလုၢ်ကထါကဘၣ်ထွဲလီၤအသးဒီးတၢ်ဂ့ၢ်တခါအံၤန့ၣ်လီၤ. အဃိတနံၤအံၤ လၢဂီၤထၢၣ်သၢ တၢ်ဘူၣ်တၢ်ဘါအံၤန့ၣ် ပဝဲသ့ၣ်တဖၣ် ပအိၣ်ဒီးကစၢ်ယွၤအကလုၢ်ကထါတတီၤ လၢဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲး လၢမ့ၢ်ဒၣ်လံာ်ယဲၢ်မိၤၡ့ အဆၢဒိၣ် 1 အဆၢဖိ 6 တုၤလၢ 8 ယအဲၣ်ဒိးဖးဖျါထီၣ်စ့ၢ်ကီး လၢပဝဲကိးဂၤဒဲးပကနၢ်ဟူန့ၣ်လီၤ. ဒီးပုၢ်ဒ့မုၣ်အ့စၣ်စ့ၢ်ကီးအဝဲဒၣ် ယနာ်သပှၢ်ကတၢၢ်လၢကပာ်ဖျါစ့ၢ်ကီးန့ၢ်ပှၤလၢလံာ်မဲာ်သၣ်သ့ၣ်တဖၣ်အလိၤန့ၣ်လီၤ. စံးဝဲဒၣ်ဒ်လဲၣ်, ယွၤပကစၢ်ကတိၤတၢ်ဒီးပှၤလၢဃိရ့ၣ် ဒီးစံးဝဲဒၣ်, သုအိၣ်လၢကစၢၢ်အလိၤအံၤအါလံ. ဃၣ်သုသးဒီးဟးထီၣ်, ဒီးလဲၤထီၣ်ဆူပှၤအမိၢ်ဖိအကစၢၢ်ကလိၤ, ပကနၢ်ဟူဖဲကစၢၢ်ကလိၤအံၤနီၤ, ဒီးဆူတၢ်အိၣ်ဘူးဒီးအီၤခဲလၢာ်, ဘၣ်ဃးဒီးတၢ်ဃၢၤဃိာ်ခဲလၢာ်, လၢပျီပူၤ, လၢကစၢၢ်ကလိ, လၢကစၢၢ်ကဆူး, လၢကလံၤထံး, လၢပီၣ်လဲၣ်နံၤ, ပှၤကနၢ်ဟၣ်ဖိအကီၢ်, လဘၤနိၣ်, ပၢၢ်လၢထံမိၢ်ပှၢ်ပၢ်ဒိၣ်ထံပြးသးန့ၣ်တက့ၢ်. ကွၢ်ကွၢ်, ယပာ်ထံဧိၤကီၢ်ဧိၤလၢသုမဲာ်ညါ, လၢကီၢ်လၢယွၤဆိၣ်လီၤအသးဒီးသုပၢ်စီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်လၢအကဟ့ၣ်လီၤဝဲလၢအီၤ, ဒီးလၢအချံအသၣ်လၢအလီၢ်ခံန့ၣ်, လဲၤနုာ်မၤန့ၢ်အီၤတက့ၢ်. ပကထံၣ်ဘၣ်ဝဲဒၣ် ကစၢ်ယွၤ ဒုးဟးထီၣ် ကဒီးဖိလံၤသ့ၣ်တဖၣ်လၢကစၢၢ်ဃိရ့ၣ် လၢမ့ၢ်ဝဲဒၣ်ကစၢၢ်စံနါ, ကစၢၢ်ဃိရ့ၣ်န့ၣ်မ့ၢ်ဒၣ်ကစၢၢ်စံနါလီၤ. တဲဒၣ်သုအိၣ်ဖဲယံာ်လံ, ဟးထီၣ် လဲၤဒီးတၢ်ဆူညါ. အဃိန့ၣ် တနံၤညါအံၤ သးအိၣ်မၤလိသကိးတၢ်ဂ့ၢ်ခိၣ်သ့ၣ်လၢအမ့ၢ်ဒၣ် နအိၣ်ကတဲာ်ကတီၤနသး လၢတၢ်လဲၤအသီတနံၤဒီးယွၤလံဧါ. နအိၣ်ကတဲာ်ကတီၤနသး လၢတၢ်လဲၤအသီတနံၤဒီးယွၤလံဧါ. မ့ၢ်ဒၣ်တၢ်ဂ့ၢ်လၢတနံၤညါအံၤ ပကဟံးန့ၢ်အီၤ, ဒီးဆိကမိၣ်ဒ်ကစၢ်ယွၤဒုးနၢ်ပၢၢ်ယၤ, ဒီးယနာ်သပှၢ်ကတၢၢ်လၢ ပဝဲသ့ၣ်တဖၣ်အံၤစ့ၢ်ကီး ဒ်တနံၤညါအံၤပတၢ်ဂ့ၢ်ခိၣ်သ့ၣ်အသိး ပကမၤလိသကိးကစၢ်ယွၤအကလုၢ်ကထါန့ၣ်လီၤ. ပမ့ၢ်ကွၢ်လံာ်ယဲၢ်မိၤၡ့ 1 ဒီ 10 န့ၣ် ပကထံၣ်ဘၣ်ဝဲဒၣ် စီၤမိၤၡ့ ဒီးအပှၤဂီၢ်မုၢ်ခဲလၢာ် အဝဲသ့ၣ်တုၤဝဲဒၣ်လၢထံကျိယၤဒ့ၣ် တခီဝဲဒံးဘၣ်, လၢထံကျိယၤဒ့ၣ်လံတခီန့ၣ် စီၤမိၤၡ့စးထီၣ်လၢအဟးထီၣ်ကိးထီၣ်ဝဲဒၣ်ပှၤအဲၤကူပတူးဖိသ့ၣ်တဖၣ်န့ၣ်, လၢပှၤအံၣ်စရ့လးဖိသ့ၣ်တဖၣ် စးထီၣ်လၢအကိးဟးထီၣ်ဝဲဒၣ်လၢအဲၤကူပတူးန့ၣ်, တၢ်ကတိၤလၢအကတိၤဝဲခဲလၢာ်န့ၣ် က့ၤတဲဝဲခံဘျီတဘျီလၢလံာ်ယဲၢ်မိၤၡ့အဆၢဒိၣ် 1 ခဲလၢာ်ခဲဆ့ က့ၤ remind က့ၤဝဲဒၣ် က့ၤမၤလၢာ်ထီၣ်က့ၤန့ၢ်ဝဲဒၣ်, ဒီးက့ၤဒုးသ့ၣ်နီၣ်ထီၣ်ပှၤအံၣ်စရ့လးဖိသ့ၣ်တဖၣ် လၢအဝဲသ့ၣ်တုၤဝဲဒၣ်လၢ ကစၢၢ်ဃိရ့ၣ်, ဒီးကွၢ်ဆိဃီၤဝဲဒၣ်လၢ တၢ်လီၢ်လၢအစံးဝဲဒၣ် ကၤဒ့ၣ်ဘၤန့ၣ်, မ့မ့ၢ်ကွၢ်လၢ ကၤဒ့ၡဘၤနၤ, ကွၢ်ဆိဃီၤဝဲဒၣ် 11 သီအတၢ်လဲၤ, အိၣ်တ့ၢ်ဒၣ် 11 သီတၢ်လဲၤလီၤ. အဃိသတးပှၤအံၣ်စရ့လးဖိသ့ၣ်တဖၣ် အဝဲမၤသ့ၣ်နီၣ်ထီၣ်က့ၤဝဲဒၣ် အံၣ်စရ့လးဖိသ့ၣ်တဖၣ် လၢလီၢ်ခံ 11 သီန့ၣ် ပဝဲသ့ၣ်တဖၣ် ပကတုၤလၢကီၢ်တၢ်စံးပာ်လီၤ. အဃိ ယတဲသ့ၣ်နီၣ်သုတၢ်အၢၣ်လီၤအီလီၤအံၤခဲလၢာ်ခဲဆ့ လၢသုကသ့ၣ်နီၣ်ထီၣ်က့ၤ သုသးကဒီးတဘျီ လၢသုကမ့ၢ်ပှၤလၢအလဲၤတၢ် လၢကစၢ်ယွၤအတၢ်ရဲၣ်တၢ်ကျဲၤအံၤန့ၣ်လီၤ. သုဟးထီၣ်တ့ၢ်အိၣ်အနံၣ် 40 လံ. အဃိသတးအိၣ်တ့ၢ်ဒၣ်အမဲာ်ဖိ လၢ 11 သီအံၤလၢ ပထံၣ်စိပသ့ၣ်ညါအီၤအံၤန့ၣ် ယမၤသ့ၣ်နီၣ်သုန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲ လၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, ကစၢ်ယွၤတပာ်အဖိမုၣ်ဖိခွါသ့ၣ်တဖၣ်ထဲတၢ်လီၢ်တတီၤဘၣ်နီၤ. အဝဲဒၣ်သုးဝဲဒၣ် ဆှၢဝဲဒၣ် တဲဝဲဒၣ်သုကလဲၤခီဖျိဘၣ်ကစၢၢ်ကလိနီၤ, ပီၣ်လဲၣ်ပီၣ်တြီၤစ့ၢ်ကီးပာ်, ပျီမုၢ်လါဟ့စ့ၢ်ကီးပာ်, တၢ်လုၢ်တၢ်တြီၤစ့ၢ်ကီးကပာ်န့ၣ်လီၤ. သုကခီဖျိစ့ၢ်ကီးလဘၤနိၣ်, သုကခီဖျိစ့ၢ်ကီးတၢ်အကလုာ်ကလုာ်န့ၣ်လီၤ. အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဟီၣ်ခိၣ် မ့ၢ်ဝဲဒၣ်တၢ်မၤကွၢ်အလီၢ်လၢပတၢ်လဲၤတၢ်ဒီးကစၢ်ယွၤအံၤဘၣ်ဆၣ်, တၢ်ကအိၣ်ဝဲဒၣ်အထီတဘျီဘျီ, အလီၤဆီၣ်တဘျီဘျီ, အိၣ်ဝဲဒၣ်အပျီတဘျီဘျီ, ကအိၣ်ဝဲဒၣ်ထံကျိတဘျီဘျီ, ကအိၣ်ဝဲဒၣ်ဒီးဒုၣ်ဒါသ့ၣ်တဖၣ်တဘျီဘျီလံဘၣ်ဆၣ်, ယွၤဘၣ်သးလၢနကသံကွံာ်နသးလၢ နကလဲၤတၢ်ဒီးအီၤဆူညါန့ၣ်လီၤ. ယွၤဘၣ်အသးလၢ နကသံကွံာ်နသး လၢနကလဲၤတၢ်ဒီးဆူညါလၢတနံၤညါအံၤ အတၢ်လဲၤစ့ၢ်ကီးန့ၣ်လီၤ. အဃိသ့ၣ်ညါတနံၤညါအံၤ နတအိၣ်ဂၢၢ်လၢနလီၢ်ဘၣ်. မ့မ့ၢ်တခီ နလဲၤတၢ်ဒီးကစၢ်ယွၤလၢ နသုးနသးဆူအသီတနံၤဒီးအီၤန့ၣ်လီၤ. တၢ်နီၤဖးတၢ ကစၢ်ယွၤသုးဘူးထီၣ်အပှၤဂီၢ်မုၢ်ဒီးအတၢ်အၢၣ်လီၤန့ၣ်လီၤ. ဘၣ်မနုၤအဃိလဲၣ်, အိၣ်လၢကစၢ်စံနါဒီးတၢ်ဂ့ၤလံမး, တၢ်မၤလိာ်အဘီတဆံဒီး ဝံၤခဲလၢာ်လံမး. ပကထံၣ်ဘၣ်ဝဲဒၣ် တနံၤညါအံၤ ဘၣ်မနုၤအဃိကစၢ်ယွၤတဲ ပှၤအံၣ်စရ့လးဖိသ့ၣ်တဖၣ်ဧၢ, ပကဘၣ်လဲၤကဒီးတၢ်ဆူညါ ဘၣ်မနုၤအဃိ ကစၢ်ယွၤတဲအီၤလဲၣ်န့ၣ်, မ့ၢ်တၢ်ဂ့ၢ်လီၤတံၢ်လီၤဆဲးတခါလၢ ကစၢ်ယွၤသုးဘူးထီၣ်အပှၤဂီၢ်မုၢ်ဒီးအတၢ်အၢၣ်လီၤ လၢမ့ၢ်ကီၢ်တၢ်စံးပာ် ခီဖျိလၢအဝဲသ့ၣ်လဲၤတၢ်အဃိန့ၣ် အဝဲသ့ၣ်ဘူးထီၣ် ဘူးထီၣ် ဘူးထီၣ်ဒီးတၢ်အၢၣ်လီၤန့ၣ်လီၤ. အဃိတနံၤညါအံၤသ့ၣ်ညါ တၢ်အိၣ်မူလၢတၢ်လဲၤတၢ်လၢကစၢ်ယွၤဆှၢနၤန့ၣ် တမ့ၢ်နကယံၤထီၣ်ဒီးအီၤနီတဘျီဘၣ်. မ့မ့ၢ်တခီ နကဘူးထီၣ်ဒီးနတၢ်န့ၢ်သါ လၢကစၢ်ယွၤကတဲာ်ကတီၤန့ၢ်နၤန့ၣ်လီၤ. အဃိန့ၣ် တနံၤအံၤကစၢ်ယွၤဆှၢပှၤန့ၣ် မ့ၢ်လၢပကဘူးထီၣ် လၢကစၢ်ယွၤအတၢ်ကတဲာ်ကတီၤန့ၢ်ပှၤအတၢ်န့ၢ်သါန့ၣ်လီၤ. အဃိတၢ်ကတိၤဘူးထီၣ် ဘူးထီၣ်, တၢ်လၢတၢ်ကတိၤဘူးထီၣ်န့ၣ် တနံၤအံၤမ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ လၢပကအိၣ်စဲဘူးဒီးကစၢ်ယွၤန့ၣ်လီၤ. အဃိသတးန့ၣ် တနံၤညါအံၤနဘူးဒီးမတၤလဲၣ်. မ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဘၣ်သ့ၣ်သ့ၣ်နကဘူးဒီးန boss ဧါ, ဘၣ်သ့ၣ်သ့ၣ်နကဘူးဒီးနတၢ်ဖံးတၢ်မၤ, တနံၤညါအံၤ လံာ်စီဆှံဘၣ်သးလၢ နကဘူးထီၣ်ဒီးကစၢ်ယွၤအတၢ်အၢၣ်လီၤလၢ ယွၤအတၢ်ဆှၢနၤန့ၣ်လီၤ. အဃိသတးန့ၣ် ယဖးဘၣ်ဒၣ်ပှၤကညီတၢ်စံၣ်စိၤတဲစိၤဒီးပှၤသးပှၢ်တနီၤဃဲၤက့ၤဝဲဒၣ်, တဲဒၣ်ဖဲ ပပှၤကလုာ်ပှၤကညီစးထီၣ်ထီဒါက့ၤဝဲဒၣ် ကလုာ်ဂၤ, ကလုာ်ဒိၣ်လၢအမ့ၢ်ဒၣ် ပယီၤကလုာ်အံၤန့ၣ် အဝဲသ့ၣ်ဟဲထီၣ်ဝဲဒၣ်လၢ တၢ်န့ၣ် လၢ်ခီတပၤ, ဟဲထီၣ်ဝဲဒၣ် ဒီးဃူအိၣ်ဖိးမး စုကဝဲၤတအိၣ်ဘၣ် ပာ်ဒိၣ်ကစၢ်ယွၤဒီးဟဲထီၣ်ဝဲဒၣ်လီၤ. ပပှၤကညီကလုာ်အတၢ်စးထီၣ်ဝဲဒၣ်န့ၣ် ဟဲထီၣ်ဝဲဒၣ်တဲဒၣ် လဲၤထီၣ်ဒီးဘါယွၤ, အီၣ်ဒီးဘါယွၤ, မံဒီးဘါယွၤ, ပၢၢ်လီၤဒီးဘါယွၤ, ဟဲတုၤဝဲဒၣ်တဆီတဆီတုၤလၢသးယၤဝတံၤ, တဆီဆီထီၣ်ဝဲဒၣ်တုၤလၢ ကညီကီၢ်တဘျီဃီန့ၣ် အဝဲသ့ၣ်အတၢ်ကတိၤဆီတလဲသး, ပတုၤလၢပကညီကီၢ်လံ တလိၣ်ပဘါယွၤလၢၤဘၣ်. အဃိန့ၣ် ပမ့ၢ်ကွၢ်က့ၤ ပပှၤကလုာ်ပှၤကညီစးထီၣ်သးဒီးကစၢ်ယွၤလီၤ. ဘၣ်ဆၣ်ဖဲအတုၤဝဲဒၣ်လၢကညီကီၢ်တုၤလၢအတၢ်န့ၢ်သါသ့ၣ်ညါဝဲဒၣ် security အိၣ်လံ, အိၣ်ဒၣ်ထဲအပှၤကလုာ်လီၤ တဲတလိၣ်ပဘါယွၤလၢၤဘၣ်. အဃိန့ၣ် တနံၤညါအံၤန့ၣ် လၢတၢ်စံၣ်စိၤတဲစိၤပူၤ ပှၤလၢအစံးဝဲလၢ ကစၢ်ယွၤတလိၣ်ဘၣ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ် အတၢ်အိၣ်သးန့ၣ်ဖျါဝဲဒၣ်ဖဲ ထါစံးထီၣ်ပတြၢၤ 14 အဆၢဖိ 1 တုၤလၢ 3 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံသိၣ်လိပှၤ, ပှၤလၢအစံးဝဲဒၣ်လၢယွၤတလိၣ်ဘၣ်သ့ၣ်တဖၣ်န့ၣ် မ့ၢ်မတၤသ့ၣ်တဖၣ်လဲၣ်. လၢနတၢ်အိၣ်မူပူၤ မ့ၢ်နစံးဘၣ်နဲဒ်တဘျီဘျီလံဧါ. မ့မ့ၢ်ဒ်န့ၣ်ဒုး တနံၤအံၤသ့ၣ်ညါ တမ့ၢ်တၢ်ဘၣ်ကစၢ်ယွၤအသးဘၣ်န့ၣ်လီၤ. ပမ့ၢ်ကွၢ်ဒၣ်စံးထီၣ်ပတြၢၤ 14 အဆၢဖိ 1 န့ၣ်ဒၣ် ပှၤဟးဂီၤဖိစံး လၢအသးကံၢ်ပူၤ တမ့ၢ်တဲထီၣ်ဖျဲးဝဲဘၣ်နီၤ, တမ့ၢ်တဲထီၣ်ဖျဲးဝဲဘၣ်, တနံၤအံၤတလိၣ်နတဲထီၣ်ဖျဲး, ယွၤသ့ၣ်ညါတၢ်လၢနပူၤ, ယွၤတအိၣ်ဘၣ်န့ၣ်လီၤ. အၢဝဲသီဝဲလီၤ. မၤလံတၢ်သးဘၣ်အၢအတၢ်မၤလံ, ပှၤမၤတၢ်ဂ့ၤတအိၣ်ဘၣ်. ယွၤကွၢ်လီၤလၢမူခိၣ်လၢပှၤကညီဖိ ဒ်သိးအကထံၣ်ပှၤလၢအသးဖး, ပှၤလၢအသးဖးဒီးပှၤလၢအအၢဖိ ပကထံၣ်ဘၣ်. ပှၤအၢဖိန့ၣ်တဲယွၤတအိၣ်ဘၣ်, ပှၤအသးဖးအီၤန့ၣ်မ့ၢ်တၢ်မနုၤလဲၣ်. မ့ၢ်ပှၤကူၣ်ဘၣ်ကူၣ်သ့လၢ ပှၤလၢအဃုယွၤ, ဘၣ်ဆၣ်လံာ်စီဆှံတဲ ပှၤဃုယွၤတအိၣ်နီတဂၤဘၣ်, ပှၤဃုဂၤယွၤတအိၣ်ဘၣ်လဲၣ်န့ၣ်အဂ့ၢ်လီၤ. လဲၤကမၣ်လံတၢ်ခဲလၢာ်လံ, ဘၣ်အၢဃုာ်လံတပူၤဃီလံ, ပှၤမၤတၢ်ဂ့ၤတအိၣ်ဘၣ်, ထဲတဂၤဧိၤတအိၣ်ဘၣ်. အအံၤလံာ်ရိမ့ၤပူၤစ့ၢ်ကီး ပာ်ဖျါစ့ၢ်ကီးဝဲဒၣ် ပကထံၣ်ဘၣ် ဘၣ်ဃးဒီးပှၤကညီလၢအစံးဝဲဒၣ်ယွၤတလိၣ်ဘၣ်သ့ၣ်တဖၣ်အံၤန့ၣ်, လံာ်ရိမ့ၤအဆၢဒိၣ် 3 အဆၢဖိ 10 တုၤလၢ 12 န့ၣ် ပကထံၣ်ဘၣ်ဝဲဒၣ်စ့ၢ်ကီး လံာ်စီဆှံပာ်ဖျါဝဲဒၣ် လၢရိမ့ၤ 3 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်. ဒ်တၢ်ကွဲးအသးအသိးန့ၣ် ပှၤအတီအလိၤတအိၣ်ဘၣ်နီတဂၤဘၣ်. ပှၤအတီအလိၤတအိၣ်ဘၣ်နီတဂၤဘၣ်. ပှၤလၢအသးဖးတအိၣ်, ပှၤလၢအဃုယွၤတအိၣ်, ပှၤဟးဖျိးကျဲခဲလၢာ် ကဲထီၣ်ပှၤတဂီၢ်တသီၣ်ဘၣ်တၢ်, ပှၤမၤတၢ်ဂ့ၤထဲတဂၤတအိၣ်ဘၣ်. အအံၤမ့ၢ်တၢ်ဂ့ၢ်တခါလၢလံာ်စီဆှံဒုးသ့ၣ်နီၣ်ထီၣ်က့ၤပှၤအဃိသတး ဖဲကလူး ဟဲဝဲဒၣ်လၢစီၤအၤဘြၤဟၣ်အအိၣ်သၢဂၤ, တၢ်လၢစီၤအၤဘြၤဟၣ်ဖဲအီၣ်တၢ်ဝံၤဒီး ဆ့ၣ်နီၤဖဲသ့ၣ်ခီၣ်ထံးန့ၣ် ထံၣ်ပှၤတမှံၤသၢဂၤဒီးကွဲမုာ်ဝဲလၢဟံၣ်, သ့ၣ်ညါဒၣ်လၢမ့ၢ်ယွၤအကလူးအဃိသတးန့ၣ် တဲဒၣ်အီၣ်တၢ်မံဝံၤမးလဲၤမၤ, အခီပညီန့ၣ် အမီဖံး, အိၣ်ဘှံးအိၣ်သါမံဝံၤမးလဲၤ, အဃိသတးပထံၣ်ဘၣ်စီၤအၤဘြၤဟၣ်အတၢ်အိၣ်မူန့ၣ် အမီဖံးဝဲဒၣ်ကစၢ်ယွၤ လၢပတၢ်အိၣ်မူပူၤ ကစၢ်ယွၤအမီပံးအီၤတဘျီဘျီ, မ့မ့ၢ်ကစၢ်ယွၤသးဒ့ဒီဝဲဒၣ်, ကစၢ်ယွၤဘၣ်သးဖှီၣ်လၢပဃိဧါ, ကစၢ်ယွၤပီၢ်ယၢ်လီၤသးလၢအတ့လီၤပှၤအဃိဧါ, မ့မ့ၢ်စီၤအၤဘြၤဟၣ်အတၢ်အိၣ်မူတဲလဲၣ်, ကစၢ်ယွၤအသးမုာ်, မၤမုာ်ဝဲဒၣ်ကစၢ်ယွၤအသး, ဘၣ်ဆၣ်ဖဲပထံၣ်လဲၤနုာ်ဝဲဒၣ်လၢစဒိၣ်ဒီးကမိရၤန့ၣ် အိၣ်တ့ၢ်ဒၣ်ကလူးခံဂၤလီၤ. အိၣ်တ့ၢ်ဒၣ်ကလူးခံဂၤလီၤ. ဒီးကလူးခံဂၤအံၤ ဖဲစီၤအၤဘြၤဟၣ်ဆ့ၣ်အီၤစ့ လၢစဒိၣ်ဒီးကမိရၤပူၤ ပှၤအဂ့ၤမ့ၢ်အိၣ် 50, စီၤအၤဘြၤဟၣ် 50 ယတမၤဘၣ်, 40 ယတမၤဘၣ်, 30 တမၤဘၣ်, 20 တမၤဘၣ်, 10 လီၤကစၢ်ဧၢ. မ့ၢ်အိၣ်အဂၤ 10 စ့ၢ်ကီး ယတမၤဘၣ်. ပမ့ၢ်ကွၢ်ခဲလၢာ်ခဲဆ့မး, စီၤလိာ်ဟံၣ်ဖိဃီဖိတဟံၣ် ဟးထီၣ်ဝဲဒၣ်အဂၤ 10 တပှဲၤဘၣ်. အဃိန့ၣ် တနံၤညါအံၤ လံာ်စီဆှံသိၣ်လိပဝဲသ့ၣ်တဖၣ် ဖဲရိမ့ၤအဆၢဒိၣ် 3 အဆၢဖိ 23 ဒီး 24 န့ၣ် ဒုးနၢ်ပၢၢ်က့ၤပှၤ တနံၤညါအံၤ, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤအလၤကပီၤဘၣ်. တနံၤညါအံၤ တၢ်လၤကပီၤလၢကစၢ်ယွၤကတဲာ်ကတီၤဝဲဒၣ်န့ၣ် ပကချုးန့ၢ်အဂီၢ်န့ၣ် တနံၤညါအံၤ ပကဘၣ်မၤတၢ်ဘၣ်ကစၢ်ယွၤသး, တတဲဒၣ်မၤတၢ်ဒဲးဘးဒီးချုးန့ၢ်ဘၣ်. နမ့ၢ်မၤတၢ်ဒဲးဘးဒီး နတချုးန့ၢ်ဘၣ်. ဘၣ်ဆၣ်နမ့ၢ်မၤတၢ်ဘၣ်ကစၢ်ယွၤသးဒီး တနံၤညါအံၤ ယွၤအတၢ်ကတီၤ, ယွၤအတၢ်ဆိၣ်ဂ့ၤဒီး ပကချုးန့ၢ်လီၤ. 24 န့ၣ် တဲဒၣ်, ဒီးပဘၣ်တၢ်ပာ်တီပာ်လိၤပှၤ, မတၤမးတဂ့ၤဘၣ်မ့ၢ်, မတၤမးတလၢတပှဲၤဘၣ်မ့ၢ်, ဘၣ်ဆၣ်တနံၤညါအံၤ လၢတၢ်တလၢတပှဲၤအံၤအပူၤန့ၣ်, ယဖးလံာ်စီဆှံတဆၢဘျီ ယသ့ၣ်နီၣ်ထီၣ်က့ၤ, တနံၤညါအံၤ ပဝဲလၢအမ့ၢ်ဝဲဒၣ် မိၢ်ပၢ်သ့ၣ်တဖၣ် ပဖိန့ၣ် ပဖိန့ၣ်စးထီၣ်လၢအိၣ်ဖျဲၣ်န့ၣ် ကအီၣ်ဂီၤဒီးပဘၣ်ဒိအီၤနုၢ်, တကးဒံးဘၣ်, လုၢ်ထံဒီးပဘၣ်ဒ်လုၢ်ထံ, လၢလဲၤအဟးတၢ်လီၢ်ခံမ့ၢ်ဂ့ၤ, ခဲလၢာ်ခဲဆ့ အမိၢ်ပၢ်ဘၣ်သ့န့ၢ်အီၤခဲလၢာ်ခဲဆ့လီၤ. ဘၣ်ဆၣ်အမိၢ်ပၢ်န့ၣ်ကွၢ်လီၤအဲၣ်, တမ့ၢ်လၢဖိတဂၤအံၤမၤဂ့ၤအီၤတၢ်နီတမံၤဘၣ်. အဃိလံာ်စီဆှံန့ၣ် ယနၢ်ပၢၢ်ဝဲဒၣ်, တၢ်လၢကစၢ်ယွၤန့ၣ် ဒိလီၤသးလၢမိၢ် ဒိလီၤသးလၢပၢ်အဃိသတး ကွၢ်ပှၤလီၤအဲၣ်, ပမ့ၢ်တလီၤအဲၣ်နာ်က့ ပှၤတဲနယိာ်ဆိပသ့ၣ်လီၤ. ဘၣ်ဆၣ်တနံၤအံၤ ကစၢ်ယွၤကွၢ်နၤလီၤအဲၣ်, ကွၢ်နၤလီၤအဲၣ်လၢတၢ်မနုၤအဃိလဲၣ်, လၢခရံာ်အတၢ်ပှ့ၤက့ၤပှၤဒီး ခရံာ်အသွံၣ်စီဆှံအဃိ ပဝဲသ့ၣ်တဖၣ်ပလီၤအဲၣ်လီၤ. ပယီၤစီဆှံ မချစ်အပ်သောသူကို အချစ်လို့ခေါ်သောဘုရား ပှၤလၢအတလီၤအဲၣ်ဘၣ်ဆၣ် ကွၢ်ဝဲဒၣ်လီၤအဲၣ် အဂ့ၢ်ဒ်လဲၣ်, ပမ့ၢ်အတၢ်န့ၣ်လီၤ. ပတမၤဘျုးအီၤနီတမံၤဘၣ်ဆၣ် အဝဲပာ်တီပာ်လိၤက့ၤပှၤ ပာ်ကဖီထီၣ်က့ၤ ပလီၢ်ပကထံၣ်ဘၣ် 24 န့ၣ်တဲလဲၣ်, ပဘၣ်တၢ်ပာ်တီပာ်လိၤပှၤကလီကလီ လၢအဘျုးအဖှိၣ်လၢ ယ့ၣ်ၡူးခရံာ်အတၢ်ပှ့ၤက့ၤအဃိန့ၣ်လီၤ. အဃိတနံၤညါအံၤ နကကဲထီၣ်ပှၤတီလိၤဒုး နဃုကစၢ်ယွၤဒ်လဲၣ်ဒ်လဲၣ် နတလၢပှဲၤဘၣ်. ဘၣ်ဆၣ်တနံၤညါအံၤ ယွၤလၢအပာ်တီပာ်လိၤနၤလၢတၢ်ဘျုးတၢ်ဖှိၣ်အဖီခိၣ် နမ့ၢ်တဲကစၢ်ယွၤတလိၣ်ဘၣ်, ကစၢ်ယွၤတအိၣ်စ့ၢ်ကီးသ့လီၤဒုး တနံၤညါအံၤ ဟီၣ်ခိၣ်ချၢ ယွၤဒိလီၤနၤလၢပှၤဟးဂီၤဖိအသိး ကစၢ်ယွၤအတၢ်တကမၣ်ဘၣ်. ဖဲပစံးဒံးခါပဖးဝဲဒၣ် ပှၤလဲၤထီၣ်လၢလါအဖီခိၣ်န့ၣ်, အဆိကတၢၢ်ပှၤလဲၤထီၣ်လၢလါအဖီခိၣ်န့ၣ်မ့ၢ်ဒၣ် Russia, တၢ်လၢပှၤ Russia ဖိန့ၣ် အဝဲသ့ၣ်ဒိးထီၣ်ဒၣ်အပိာ်လိၤဘျီန့ၣ် လဲၤထီၣ်ဒၣ်လၢကဘီလၢလါအဖီခိၣ်လီၤ. လဲၤတုၤလၢလါအဖီခိၣ်န့ၣ် အဝဲသ့ၣ်ထံၣ်ဝဲဒၣ်န့ၣ် ထံၣ်ဝဲဒၣ် တၢ်လီၤစၢၤသ့ၣ်တဖၣ် ထံၣ်ဝဲဒၣ်ကစၢၢ်သ့ၣ်တဖၣ် တဲအိၣ်ဖျဲၣ်, ပှၤခရံာ်ဖိသ့ၣ်တဖၣ်စံးဝဲဒၣ်လၢကစၢ်ယွၤဖဲထီၣ်တုၤလၢလါအဖီခိၣ် လၢမူခိၣ်လံအိၣ်ဖျဲၣ် ယွၤအိၣ်ဖဲလဲၣ်. ဒီးတၢ်ကွဲးသးန့ၣ်တဲဒၣ် အဝဲသ့ၣ်စံးဝဲဒၣ်ယွၤအိၣ်ဖျဲၣ်ဒီးဟဲက့ၤလီၤလီၤ. တယံာ်ဘၣ်အမဲရကၤလဲၤထီၣ် ဒီးအဝဲသ့ၣ်ကွၢ်လီၤအံၤ ထံၣ်ဝဲဒၣ်ဘျီသ့ၣ်နီၣ်တၢ်လၢထါစံးထီၣ်ပတြၢၤ 9 ဟါ, ကစၢ်ယွၤအစုတၢ်ဘၣ်တ့သ့ၣ်တဖၣ်ဃံလၤမးလဲၣ်, ဒီးကစၢ်ယွၤကတဲာ်ကတီၤတၢ်တခါအံၤ လီၤကမၢကမၣ်တဲဒၣ်လဲၤပာ်တ့ၢ်ဝဲဒၣ်လံာ်စီဆှံ လၢလါအဖီခိၣ်ဒီးဟဲက့ၤလီၤလီၤ. တဘျီခါ Soviet မ့ၢ် Soviet လၢအဒိၣ်ထီၣ်ထီထီၣ်န့ၢ်ဒံးအမဲရကၤလီၤ. ဘၣ်ဆၣ်ဖဲအဝဲသ့ၣ်တသ့ၣ်ညါကစၢ်ယွၤဒီးလဲၤထီၣ်ဝဲဒၣ်လၢလါအဖီခိၣ်တုၤလံဘၣ်ဆၣ် ဟဲက့ၤဒီးတထံၣ်ကစၢ်ယွၤဘၣ်န့ၣ် က့ပထံၣ်ဘၣ်လၢ Soviet န့ၣ် အဝဲဒၣ်လီၤပှီၢ်က့ၤကယီကယီကယီ, မ့မ့ၢ်အမဲရကၤန့ၣ် အဝဲသ့ၣ်ထီၣ်ဝဲဒၣ်ကယီကယီကယီဝဲဒၣ် ခီဖျိသ့ၣ်ညါယွၤလီၤ. အဃိသတး သရၣ်ဖးဒိၣ် Billy Graham တဲဝဲဒၣ် မုၢ်တနံၤလၢအမဲရကၤတပာ်ဒိၣ်လၢယွၤန့ၣ် အဃိသတးပဝဲလၢအိၣ်လၢအမဲရကၤသ့ၣ်တဖၣ် ပဝဲပှၤကညီလၢပအိၣ်လၢအမဲရကၤအါကံလီၤ. ပဝဲလၢအိၣ်လၢအမဲရကၤသ့ၣ်တဖၣ်အံၤ သရၣ် Billy Graham တဲဝဲဒၣ်ဒ်လဲၣ်, တမ့ၢ်ထဲပအိၣ်လၢအမဲရကၤ ပအိၣ်လၢတၢ်လီၢ်ကိးပူၤဒဲးလီၤ. တဲဝဲဒၣ်မုၢ်တနံၤလၢပှၤအမဲရကၤဖိတပာ်ဒိၣ်ကစၢ်ယွၤန့ၣ် ဒ် Soviet Union လီၤပှီၢ်အသိးန့ၣ် အမဲရကၤကလီၤပှီၢ်လီၤ. တနံၤအံၤတမ့ၢ်လၢနတၢ်ကူၣ်ဘၣ်ကူၣ်သ့အဃိ နထိၣ်ဒီးဘၤဘူလိၣ်န့ၣ်ဘၣ်. တၢ်လၢဘၤဘူလိၣ်န့ၣ်မ့ၢ်ဒၣ်တၢ်ပာ်ဖှိၣ်မၤသကိးတၢ် တၢ်ထိၣ်ဖံးခိၣ်ဒီးကစၢ်ယွၤ တနံၤညါအံၤ ဘၤဘူလိၣ်ဘၣ်မနုၤအဃိလီၤပှီၢ်လဲၣ်, မ့ၢ်လၢပှၤဟီၣ်ခိၣ်ဖိအဲၣ်ဒိးထီဒါကစၢ်ယွၤန့ၣ်လီၤ. နသူၣ်ထီၣ်ဝ့ၢ် နသူၣ်ထီၣ်ဘီမုၢ်လၢနတၢ်စိတၢ်ကမီၤဘၣ်သ့ၣ်သ့ၣ်ကမ့ၢ် ဘၣ်ဆၣ်ကစၢ်ယွၤမံတ့ၢ်နၤတၢ်စိတၢ်ကမီၤ နတၢ်မၤဒ်လဲၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် Soviet လီၤပှီၢ်အသိးန့ၣ် ပှၤလၢတပာ်ဒိၣ်ယွၤဒ်လီၤပှီၢ်ဝဲဒၣ်န့ၣ်လီၤ. ဖးဘၣ်တၢ်ကွဲးတခါ, တဲဒၣ်ပှၤသးစၢ်တဖုန့ၣ် အဝဲသ့ၣ်ဒိးထီၣ်ဒၣ်သိလ့ၣ်တခိၣ် ဒီးအဝဲသ့ၣ်တဖၣ်ကလဲၤဝဲဒၣ်လၢတၢ်လီၢ်လၢထံကၢၢ်နံၤ, အခီပညီအဝဲသ့ၣ်ကလဲၤဂဲၤလိာ်ကွဲထံအိၣ်ထဲပှၤသူၣ်စၢ်သးဘီၣ်ဒီးအိၣ်လၢထဲပှၤသ့ၣ်တဖၣ်လၢအိၣ်ဒီးတၢ်လၢ်လၢတၢ်သူၣ်ဝံၣ်သးဆၢ အါတက့ၢ်ပှၤသူၣ်ဝံၣ်သးဆၢတၢ်သ့ၣ်တဖၣ်ခဲလၢာ်ဒ်တမ့ၢ်ဘၣ်, ဘၣ်ဆၣ်အါတက့ၢ် အဝဲသ့ၣ်အိၣ်တၢ်အီၣ်တၢ်သ့ အဝဲသ့ၣ်တဖၣ်အိၣ်တၢ်အီၣ်တၢ်သ့အဃိသတးန့ၣ် အဝဲသ့ၣ်လဲၤကိးလီၤသးတဂၤတဂၤတဂၤလၢခံကတၢၢ်န့ၣ် အသိလ့ၣ်ဖီခိၣ်န့ၣ် ပှၤတြီတၢ်တဂၤလီၤ. ဖဲန့ၣ်လဲၤကိးဒၣ်အဝဲသ့ၣ်အသကိးတဂၤ, ဒီးသကိးတဂၤအမိၢ်န့ၣ်တဲဖိမုၣ်, နမ့ၢ်လဲၤတၢ်လဲၤဒီးယွၤန့ၣ်လီၤ. တၢ်လီၢ်ဖဲလဲၣ်ဖဲလဲၣ်လၢနလဲၤအိၣ်ထဲသူၣ်စၢ်သးဘီၣ်လီၤအဃိန့ၣ် လဲၤဒီးကစၢ်ယွၤ. ဖဲန့ၣ်အသကိးလၢအနီၢ်သိလ့ၣ်သ့ၣ်တဖၣ် နၢ်ဟူဝဲဒၣ်, တဲဒၣ် aunty ဧၢ, လၢပသိလ့ၣ်ဖီခိၣ်န့ၣ် တြီဒၣ်နဖိမုၣ်တဂၤလီၤ. ကစၢ်ယွၤဒ်အလီၢ်တတြီဘၣ်. အဃိသတးကစၢ်ယွၤမ့ၢ်အဲၣ်ဒိးပိာ်နဖိမုၣ်ခံန့ၣ် လၢပလီၢ်ခံပှၤပာ်ဝဲဒၣ်တၢ်ဖိတၢ်လံၤအလီၢ်အိၣ်တခါ, အခါအလီၢ်ခံဖိန့ၣ် အန့ၣ်ပှၤပာ်ဝဲဒၣ် အန့ၣ် ဝဲဆၣ်ဖိလၢပှၤပာ်ဝဲဒၣ် အန့ၣ် တၢ်အီၣ်တၢ်အီလီၢ်ဖိမ့ၢ်ဂ့ၤ အါတက့ၢ်ပထံၣ်ဘၣ်မး သိလ့ၣ်အလီၢ်ခံပှၤပာ်ဝဲဒၣ်, ကစၢ်ယွၤမ့ၢ်အဲၣ်ဒိးလဲၤပိာ်နဖိမုၣ်ခံ နမ့ၢ်အဲၣ်ဒိးမၢကစၢ်ယွၤပိာ်ခံန့ၣ် မၢကစၢ်ယွၤအိၣ်လၢကအလီၢ်ခံတခါန့ၣ်မး, အန့ၣ်ဒ်လဲၤတၢ်ဒီးပှၤကသ့, ဒီးတယံာ်ဘၣ် ပနၢ်ဟူဝဲဒၣ် အဝဲသ့ၣ်တဖၣ်လဲၤတၢ် ဒီး phone ဟဲက့ၤနံၣ်လၢမိၢ်ဒီး တဲဝဲဒၣ်သိလ့ၣ်လၢမုၢ်ဂၤဟဲကိးဝဲဒၣ်နဖိမုၣ်ဒီးလဲၤတၢ်န့ၣ် သိလ့ၣ်တခိၣ်န့ၣ် ဘၣ်ဒိ သဘှံးခဲလၢာ်ခဲဆ့ ပှၤကညီသံကိးဂၤဒဲးန့ၣ်လီၤ. ဖဲန့ၣ်ပၢၤကီၢ်သ့ၣ်တဖၣ်ဟဲ ဒီးဟဲစံးဝဲဒၣ်တၢ်ခဲလၢာ်အံၤ စဲဃဲၤကါတၢ်သဘှံးကီးညါ တၢ်ပှၤထဲပှၤသူၣ်စၢ်သးဘီၣ် နီၢ်ကါခါချ့ချ့ ဘၣ်ဆၣ်အဝဲသ့ၣ်တဖၣ်ဟဲစံးဝဲဒၣ်လၢကအလီၢ်ခံန့ၣ် ကမၢကမၣ်ဝဲဒၣ် တဲဝဲဒၣ်အဝဲသ့ၣ်တဖၣ်လဲၤတုၤလၢထံကျိကၢၢ်နံၤဒီးကလဲၤကၠီၣ်ဝဲဒၣ်ဆီဒံၣ်, လဲၤစိာ်ဒၣ်ဆီဒံၣ်ဒီတကၢၢ်န့ၣ်, ဆီဒံၣ်တသ့ၣ်ဖးနီတဖျၢၣ် ပှၤကညီကါဘျဲး ပှၤသံကိးဂၤဒဲး, ပှၤပၢၤကီၢ်သ့ၣ်တဖၣ်ဆိကမိၣ်ဆီဒံၣ်သ့ၣ်တဖၣ်အံၤ တသ့ၣ်ဖးဘၣ်မနုၤအဃိလဲၣ်. တနံၤညါအံၤကစၢ်ယွၤလၢအဆှၢနၤန့ၣ် တၢ်လီၢ်လၢနပာ်အီၤန့ၣ် အဝဲဒၣ်အိၣ်ဝဲဒၣ်, ဒီးအဝဲဒၣ်ဆှၢဒၣ် ပှၤလၢဟ့ၣ်အီၤတၢ်လီၢ်န့ၣ်လီၤ. ပှၤကညီသံကိးဂၤဒဲးဘၣ်ဆၣ်တၢ်လီၢ်လၢကစၢ်ယွၤအိၣ်ဆီဒံၣ်လၢအသ့ၣ်ဖးသ့ညီညီကဒၣ်လဲာ် တသ့ၣ်ဖးနီတဖျၢၣ်ဘၣ်. အဃိန့ၣ်တနံၤညါအံၤပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ် တၢ်လၢတၢ်အိၣ်ဘူးဒီးယွၤ လံာ်စီဆှံတဲဝဲဒၣ်ဒ်လဲၣ်. ယဲစ့ၢ်ကီးယအဲၣ်ဒိးသ့ၣ်ညါ, ပဝဲသ့ၣ်တဖၣ်လဲၤတၢ်ဒီးကစၢ်ယွၤနီၤ, ဘူးဒီးကစၢ်ယွၤနီၤ, သုဘၣ်မၤသုဘူးသုသးဝဲပတၢ်အိၣ်ဖှိၣ် မ်တအိၣ်ဒီးဘၣ် လူၤကၣ်ဆၢဒိၣ်, အန့ၣ် ပကထံၣ်ဘၣ်ဒၣ်ယွၤ 4 ဆၢဖိ 8 န့ၣ်, ယၤကိာ် 4 ဆၢဖိ 8 န့ၣ် သုဘူးသုသးဆူယွၤအိၣ်တက့ၢ်. ပကွဲးမးပကွဲးသၢတလီၢ်ညါ, ဘုရားသခင်၌ ချဉ်းကပ်လော့, သို့ဖြစ်လျှင် သင်၌ ချဉ်းကပ်တော်မူလိမ့်မည်. အန့ၣ်ပှၤလၢပယီၤအဂီၢ် ဘၣ်ဆၣ်ဝဲပဖးပနၢ်ပၢၢ် သုဘူးသုသးဆူယွၤအိၣ်တက့ၢ် ဒီးကသုဘူးသးဆူသုအိၣ်လီၤ. အအံၤနာ်က့ပနၢ်ပၢၢ်, ကလီၤဝါတလီၢ် draw near to God and he will draw near to, အအံၤစ့ၢ်ကီးပနၢ်ပၢၢ်, ဘၣ်ဆၣ်အိၣ်ဒၣ်တၢ်တိာ်ထူလီၤ, အိၣ်ဒၣ်လၢတၢ်ဖီခိၣ်လီၤ. ပဝဲသ့ၣ်တဖၣ်ပတသုးဘူးပသး အဃိသတးတၢ်သုးဘူးသးဒီးကစၢ်ယွၤ လံာ်စီဆှံတဲဝဲဒၣ်ဒ်လဲၣ်. တၢ်သုးဘူးသးဒီးကစၢ်ယွၤန့ၣ် လံာ်စီဆှံတဲဝဲဒၣ်ဒ်လဲၣ်. လူၤကၣ်အဆၢဒိၣ် 9 အဆၢဖိ 23 န့ၣ်, လူၤကၣ်အဆၢဒိၣ် 9 တၢ်လၢတၢ်သုးဘူးသးဒီးကစၢ်ယွၤန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်. တနံၤညါအံၤ ပဝဲသ့ၣ်တဖၣ် ပမ့ၢ်ပှၤစူၢ်က့ၤနာ် ပမ့ၢ်တထိၣ်ပသးဒီးကစၢ်ခရံာ်တၢ်ကတိၤ တၢ်တခါန့ၣ် ယအဲၣ်ဒိးတဲတဘၣ်. တနံၤညါအံၤ ယွၤတၢ်ကတိၤ စံးဝဲဒၣ်တၢ်သုးဘူးပသးဒီးကစၢ်ယွၤ မ့ၢ်တၢ်မနုၤလဲၣ်. လူၤကၣ်အဆၢဒိၣ် 9 အဆၢဖိ 23 န့ၣ် တဲဝဲဒၣ်ဒ်အံၤ, ပကထံၣ်ဘၣ်ဒၣ်ဒ်လဲၣ်. ဒီးစံးဘၣ်ပှၤခဲလၢာ်, ပှၤမ့ၢ်မၢပိာ်အသးလၢယခံတဂၤဂၤန့ၣ်, အခီပညီပှၤလၢအဆၢလဲၤတၢ်ဒီးယၤ ကိးဂၤဒဲးန့ၣ်, မ်အညိကွံာ်အသးဒၣ်ဝဲ, ဒီးယိးထီၣ်အထူၣ်စုညါ, မ်အညိကွံာ်အသးအထံၣ်န့ၣ်ပနၢ်ပၢၢ်. ယိးထီၣ်အထူၣ်စုညါစံးတၢ်န့ၣ်တၢ်မနုၤလဲၣ်. ယိးထီၣ်အထူၣ်စုညါကိးမုၢ်နံၤမုၢ်နၤန့ၣ်, တၢ်တခါအံၤပနၢ်တပၢၢ်လၢၤ, ယိးထီၣ်အထူၣ်စုညါန့ၣ်တၢ်မနုၤလဲၣ်. အဃိန့ၣ်တနံၤညါအံၤန့ၣ် လံာ်စီဆှံသိၣ်လိပှၤ ကိးနံၤဒဲး ညိကွံာ်သး လုၢ်ထီၣ်သးလၢတၢ်ဘၣ်ကစၢ်ယွၤအသး, တၢ်လၢထူၣ်စုညါ စံးတၢ်လၢတနံၤညါအံၤ ပကဘၣ်ဟံးထီၣ်ဝဲဒၣ်န့ၣ်, ပမ့ၢ်ကွၢ်ဖဲ 1 သ့းစၤလနံ, ပဘၣ်ညိကွံာ်ပသး ဒ်သိးပကမ့ၢ်ကစၢ်ယွၤအပျဲၢ်လၢအလဲၤတၢ်ဒီးကစၢ်ဘူးဘူးတံၢ်တံၢ်, ကိးမုၢ်နံၤမုၢ်နၤဒဲး တမ့ၢ်တသီဘၣ်, တမ့ၢ်ထဲအိၣ်ဘှံးနံၤတသီဘၣ်, ကိးမုၢ်နံၤမုၢ်နၤဒဲး. အဃိသတးန့ၣ် ဟံးထီၣ်အထူၣ်စုညါ စံးဝဲဒၣ်တၢ်မနုၤလဲၣ်. 1 သ့းစၤလနံ အဆၢဒိၣ် 3 အဆၢဖိ 3, 4, ယဖျါရှဲၡီၣ်ဒီး ပှၤလၢအနၢ်တပၢၢ်သ့ၣ်တဖၣ်, ဒီးပဝဲလၢတသ့ၣ်ညါသ့ၣ်တဖၣ် ဘၣ်ဃးဒီးဟံးထီၣ်ထူၣ်စုညါန့ၣ်, 1 သ့းစၤလနံ အဆၢဒိၣ် 3 အဆၢဖိ 3 တုၤလၢ 4, ယသိၣ်လိပှၤရှဲမး ထူၣ်စုညါစံးတၢ်လၢကစၢ်ခရံာ်စံးဝဲဒၣ် ဟံးထီၣ်နထူၣ်စုညါန့ၣ်မ့ၢ်တၢ်မနုၤလဲၣ်. စံးဝဲဒၣ်ဒ်အံၤ, 1 သ့းစၤလနံ အဆၢဒိၣ် 3 အဆၢဖိ 3 န့ၣ်, ဒ်သိးပှၤသုတဟူးတဝးလၢတၢ်နးတၢ်ဖှီၣ်တဖၣ်အံၤအဃိနီတဂၤတဂ့ၤလီၤ. အဂ့ၢ်ဒ်အံၤ, သုသ့ၣ်ညါသုကစၢ်ဒၣ်သုဝဲ လၢတၢ်ပာ်လီၤပှၤလၢတၢ်အံၤအဂီၢ်လီၤ. တနံၤညါအံၤထူၣ်စုညါစံးတၢ်န့ၣ် မ့ၢ်ဒၣ်တၢ်ကွၢ်ဆၢၣ်မဲာ် လၢတနံၤဘၣ်တနံၤ လၢအအိၣ်ဒီးပှၤလၢပစံးဝဲဒၣ်လၢပတၢ်ဝံတၢ်ယိးန့ၣ်လီၤ. တၢ်ကွၢ်ဆၢၣ်မဲာ်လၢအအိၣ်ဒီးပှၤဒ်ပှၤအံၣ်စရ့လးဖိသ့ၣ်တဖၣ်ကစၢ်ဒီး သုကခီဖျိဘၣ်ကစၢၢ်, သုကခီဖျိဘၣ်ပီၣ်လဲၣ်ပီၣ်တြီၤ, သုကခီဖျိဘၣ်ထံကျိ, သုကခီဖျိဘၣ်ပျီမုၢ်လါဟ့, သုကခီဖျိဘၣ်ဒုၣ်ဒါသ့ၣ်တဖၣ်အံၤအပူၤန့ၣ်, ဟံးထီၣ်ယထူၣ်စုညါ, ဟံးထီၣ်သုထူၣ်စုညါအခီပညီန့ၣ် သးပ့ၤနီၣ်ကစၢ်ယွၤလၢခ့ခါကျိာ်, ဒ်သိးသုသုတပာ်တီၢ်ကွံာ်သုတၢ်စူၢ်တၢ်နာ်လၢတၢ်မၤအၢမၤနးအပူၤတဂ့ၤ. ရှဲလီၤ. ဟံးထီၣ်ထူၣ်စုညါန့ၣ်တၢ်မနုၤလဲၣ်, ဖဲတၢ်ကီတၢ်ခဲတၢ်မၤကွၢ်ဆၢကတီၢ် သုသုတညိကွံာ်ကစၢ်ခရံာ်, ဒီးလဲၤတၢ်လၢတၢ်အုၣ်တၢ်ကစွါ လၢအမ့ၢ်တၢ်ပာ်ဒ့ၣ်ပာ်ကမၣ်ဒီးပာ်တီၢ်ကွံာ်ကစၢ်ယွၤတဂ့ၤ. အအံၤမ့ၢ်ဒၣ်တၢ်ဘၣ်ကစၢ်ယွၤအသးဒီး လံာ်စီဆှံတဲဒၣ်ဒ်လဲၣ်, အအံၤစ့ၢ်ကီးတၢ်ပာ်ပှၤလၢတၢ်အံၤအဂီၢ်လီၤ. ပှၤကွၢ်ပှၤအဲၣ် ပှၤသ့ၣ်တဖၣ်အံၤဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဘၣ်ဆၣ်နသးကွၢ်, သးတီဒီးကစၢ်ယွၤ, ပှၤလၢအလဲၤတၢ်ဒီးကစၢ်ယွၤ တနံၤအံၤတမ့ၢ်ထဲပထးခိၣ်ဘၣ်, ကဘၣ်မ့ၢ်ဒၣ်လၢပတၢ်မၤလၢပှၤတဂၤအံၤနသးကွၢ်လဲၤတၢ်ဒီးကစၢ်ယွၤလီၤ. တၢ်လၢပှၤကညီလဲၤတၢ်ဒီးကစၢ်ယွၤန့ၣ် တၢ်အိၣ်သးခဲလၢာ်လဲၤတၢ်ဒီးကစၢ်ယွၤ ယသ့ၣ်နီၣ်ထီၣ်က့ၤ ဖဲယအိၣ်ဝဲဒၣ် အန့ၣ်ဃိးတီၤနံၤန့ၣ် အပၢ်စူးကွံာ်အသး အပၢ်စူးကွံာ်အသးဒီး ပဝဲပအိၣ်လၢလၢၢ်ဒိၣ်န့ၣ် ဟါခီ 5 နၣ်ရံၣ် 5 နၣ်ရံၣ်န့ၣ် အပၢ်န့ၣ်လဲၤဒိးန့ၢ်ပှၤဒွဲလဲၤမ့ၢ်မ့ၢ်လၢ ဟံၣ်ဖိဃီဖိတၢ်ဘါ ဒီးယဲအံၤပဝဲပှၤန့ၣ် တၢ်ဟါခီ 5 နၣ်ရံၣ် နလဲၤဘါန့ၢ်ယၤယွၤန့ၣ် လၢဟံၣ်ဒ်အပၢ်စူးကွံာ်သး ပှၤပာ်ဝဲဒၣ်အစိၤလၢဟံၣ်လီၤ. ဘၣ်ဆၣ် 5 နၣ်ရံၣ်ဒိဒွဲလၢသီၣ်ထီၣ်န့ၣ် နတလဲၤဘါဘၣ်ယွၤနိၣ်တသ့ဘၣ်. ဖဲန့ၣ်ပဝဲသ့ၣ်တဖၣ်ပကၤထီၣ်အခံဒီးပလဲၤဘါယွၤ ပှၤကွၢ်ပှၤလၢတၢ်ကပၤပှၤဟီၣ် ပှၤဘျဲၣ်ပှၤကွၢ်ပှၤ ပှၤကသးကညီၤဃီပှၤသ့ တၢ်အံၤအပၢ်ဒိၣ်လၢၤဘၣ်နကွၢ် လဲၤဘါယွၤအဖၢလီၤ. ပဝဲပသးပူၤန့ၣ်တၢ်ဒ်န့ၣ်စ့ၢ်ကီး ပသ့ၣ်ညါလၢ ဟါခီ 5 နၣ်ရံၣ်န့ၣ် ပကဘၣ်လဲၤဘါယွၤန့ၣ်လီၤ. အဃိတနံၤအံၤပှၤလၢအလဲၤတၢ်ဒီးကစၢ် တၢ်အိၣ်သးဒ်လဲၣ်မၤတံာ်တာ်အီၤသ့ၣ်တဖၣ် အဃိစီၤပီလူးစံးဝဲဒၣ်ဒ်လဲၣ် တၢ်မနုၤမးမၤလီၤဖးပှၤဒီး ကစၢ်ယွၤတၢ်အဲၣ်တသ့ဘၣ် အိၣ်ဒၣ်တခါ နမ့ၢ်တမၤလီၤဖးနသးန့ၣ်ဝံၤလီၤ. အဃိန့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်လဲၣ် အဂ့ၢ်ဒ်အံၤ, လၢပအိၣ်ဒီးသုဒၣ်လဲာ်န့ၣ် ပစံးဘၣ်သုလၢပကဘၣ်တၢ်နးတၢ်ဖှီၣ်ဒီးတၢ်မၤအသး သုသ့ၣ်ညါအသိးန့ၣ်လီၤ. မ်ဒ်န့ၣ်ဒီး တုၤယအိၣ်တကဲလၢၤဘၣ်ဒီး ယမၢလီၤတၢ်အကလုၢ်ဒ်သိးသုကသ့ၣ်ညါတၢ်န့ၣ်လီၤ. အဂ့ၢ်ဒ်အံၤ, တၢ်လ့ပစီပှၤတဂၤ ကလ့ပစီဘၣ်ဖုးသုတသးဒီး ပတၢ်မၢ ပတၢ်မၤကကဲထီၣ်တၢ်ကလီကလီလီၤ. ကစၢ်ယွၤဘၣ်အသးလၢပှၤသးတီဒီးအီၤတုၤလၢတၢ်သးလၢခံ အဃိသတးလၢပစံးတခါ အဖုသရၣ်စီၤဘျ့လၢဟီၣ်ကတၢၢ်တၢ်အိၣ်ဖှိၣ်သရၣ် ဖဲန့ၣ်အခါ သရၣ်ဖးဒိၣ် တၢ်လၢဟီၣ်ကတၢၢ်န့ၣ် ပှၤဘါတၢ်ယွၤလၢပယီၤကျိာ် တဲဝဲဒၣ် အိၣ်နဲဆိးနဲလၢနကလုၢ်တီတုၤနသံတက့ၢ်. ဒီးအံးက့ၤနၤလၢတၢ်မူခိၣ်သလုးလီၤ. အဝဲနာ်က့ ပှၤတဲမ့ၢ်တဲလၢပယီၤကျိာ်လၢတဲဒၣ် သေသည်တိုင်အောင် သစ္စာစောင့်လော့။ သို့မှသာ သံခမောက်တစ်ယောက်တစ်လုံး ဘုရားသခင်ပေးမည်။ တမ့ၢ်သံခမောက်ဘၣ်. တနံၤအံၤကစၢ်ယွၤကတဲ တၢ်မူထူယိာ် အခိၣ်သလုး အခီပညီန့ၣ် ပှၤလၢအမူဒီးန့ၣ် အဝဲကဲတၢ်မူထူယိာ်န့ၣ်လီၤ. အဃိပကထံၣ်ဘၣ်သရၣ်ယူဒၤသး အဝဲဟဲမၤတၢ်လၢပဝဲသ့ၣ်တဖၣ် ပထံပကီၢ်အံၤန့ၣ် အတၢ်သွၣ်ခိၣ်ဒီးတအိၣ် ဘၣ်သ့ၣ်သ့ၣ် ပဝဲပမ့ၢ်သံပတၢ်သွၣ်ခိၣ်ဒီးကအိၣ်ဒံး. သရၣ်ယူဒၤသးအတၢ်သွၣ်ခိၣ်တအိၣ် အဟံၣ်တအိၣ် တၢ်မနုၤမးတအိၣ် ဘၣ်ဆၣ်တၢ်အိၣ်တ့ၢ်ဒီးပှၤတခါ လံာ်စီဆှံ လၢအဝဲဒၣ်ကွဲးဒၣ်လၢကစၢ်အသးစီဆှံန့ၣ် dictionary တနံၤညါအံၤ ကီၢ်ဘ့ၣ်မ့ၢ်စံးဝဲဒၣ်လၢအမ့ၢ်ဝဲဒၣ်ကီၢ်ပယီၤလီၤ. ဘၣ်ဆၣ်နကွၢ်လၢ dictionary အမဲာ်ညါန့ၣ် ဆရာယူဒၤသး ပြန်ဆိုထားသော dictionary ဆိတနံၤညါအံၤန့ၣ် ပဝဲသ့ၣ်တဖၣ်အဝဲဒၣ်တဲ ယကဖှံလီၤတၢ်လၢကီၢ်ပယီၤ ဒီးယကက့ၤကူးတၢ်လၢစံယိၣ် သ့ၣ်ညါဝဲဒၣ် ကစၢ်ယွၤအတၢ်မၤလၤမၤကပီၤအီၤအိၣ်ဝဲဒၣ်န့ၣ်လီၤ. အဃိန့ၣ်တနံၤအံၤ ခီဖျိလၢဟံးထီၣ်ပထူၣ်စုညါန့ၣ် တၢ်ကွၢ်ဆၢၣ်မဲာ်လၢအိၣ်ဒီးပှၤအဖီခိၣ် မ်ပသုတညိကွံာ်ကစၢ်ယွၤ လၢပတၢ်စူၢ်တၢ်နာ် လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤတဂ့ၤ. နီၢ်ယိာ်ဘိ မးသဲအဆၢဒိၣ် 11 အဆၢဖိ 29 ပဝဲသ့ၣ်တဖၣ် ကစၢ်ခရံာ်စံးဝဲဒၣ်ပှၤ, ပှၤလၢအဝံတၢ်ယိးတၢ်ခဲလၢာ်သ့ၣ်ဧၢ, ဟဲပာ်ထီၣ်သုတၢ်ဝံတၢ်ယိး, ဒီးဟံးထီၣ်ယနီၢ်ယိာ်ဘိ. ပကထံၣ်ဘၣ်စ့ၢ်ကီးဖဲန့ၣ် နီၢ်ယိာ်ဘိ, တၢ်လၢနီၢ်ယိာ်ဘိန့ၣ် ကစၢ်ခရံာ်တဲဝဲဒၣ်အခီပညီန့ၣ်မ့ၢ်တၢ်မနုၤလဲၣ်. တဲဝဲဒၣ်လၢပှၤယူဒၤဖိအစိၤန့ၣ် သရၣ်တဂၤန့ၣ်, သရၣ်တဂၤန့ၣ် အဝဲဒၣ်သိၣ်လိဝဲဒၣ်အပျဲၢ်, ဒီးအပျဲၢ်လၢအနၢ်ဟူဒီးမၤထွဲဒၣ်န့ၣ် အဝဲသ့ၣ်ဒိလီၤလၢနီၢ်ယိာ်ဘိ. အဃိတနံၤအံၤန့ၣ် တၢ်နီၢ်ယိာ်ဘိလၢကစၢ်ခရံာ်သိၣ်လိပှၤဒီး ဒုးနၢ်ပၢၢ်ပှၤလၢ ပဝဲသ့ၣ်တဖၣ်တၢ်ဝံတၢ်ယိးခဲလၢာ် အဝဲသိၣ်လိပှၤ လဲၤတ့ၢ်တၢ်ဒီးပှၤ လဲၤတၢ်လၢပမဲာ်ညါ လၢပကမ့ၢ်ပှၤသ့ၣ်တဖၣ်လၢ ပာ်ထီၣ်ဝဲဒၣ် ကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်ခဲလၢာ်လၢ ပကလဲၤတၢ်ဒီးတုၤလၢတၢ်သးလၢခံန့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤသိၣ်လိနၤ ဒီးနနၢ်ပၢၢ်လံ. အဃိကစၢ်ယွၤဘၣ်သး နကလဲၤတၢ်ဒီးပာ်ထီၣ်အနီၢ်ယိာ်ဘိ လၢနတၢ်သးတီဒီးအီၤန့ၣ်လီၤ. တၢ်ဂ့ၢ်ခံခါတခါ ဘၣ်မနုၤအဃိကစၢ်ယွၤမၢပစုပလီၢ်လဲၣ်. ပမ့ၢ်ကွၢ်ဒၣ်ဖဲ မုၢ်က ယဲၢ်မိၤၡ့အဆၢဒိၣ် 1 အဆၢဖိ 8 န့ၣ် တဲဝဲဒၣ်ဒ်လဲၣ်. ယဲၢ်မိၤၡ့အဆၢဒိၣ် 1 အဆၢဖိ 8 န့ၣ် တဲဒၣ်ဒ်အံၤ, ကွၢ်ကွၢ်, ယပာ်ထံအီၣ်ကီၢ်အိၣ်လၢသုမဲာ်ညါ. တၢ်အီၤန့ၣ်မးတကတၢၢ်ဒ်န့ၣ် အဃိသတးကစၢ်ယွၤဆှၢပှၤကိးမုၢ်နံၤ ပဘၣ်လဲၤတၢ်ကိးမုၢ်နံၤ မ့ၢ်လၢတၢ်လဲၤတကတၢၢ်ဒံးဘၣ်. ဒီးဘၣ်မနုၤအဃိကစၢ်ယွၤဆှၢပှၤလၢမဲာ်ညါလဲၣ်. မ့ၢ်လၢပတၢ်န့ၢ်သါအိၣ်ဝဲဒၣ်လၢတၢ်မဲာ်ညါ လၢအဝဲဒၣ်တဲဒၣ်ဒ်လဲၣ်, ကီၢ်လၢယွၤဆိၣ်လီၤအသး, တမ့ၢ်ဆိၣ်လီၤတၢ်, ဆိၣ်လီၤအသးဒီးပပၢ်တဖၣ် လၢကဆှၢန့ၢ်ပှၤန့ၣ်လီၤ. ကီၢ်တၢ်စံးပာ်အံၣ်စရ့လးတမၤဘၣ်တၢ်နီတမံၤဘၣ်. ဒီးကီၢ်တၢ်စံးပာ်လၢအံၣ်စရ့လး ကစၢ်ယွၤကတဲာ်ကတီၤ အဝဲသ့ၣ်တဟးထီၣ်ဘၣ်လၢၤဘၣ်. မ့ၢ်တခီတၢ်လီၢ်လၢ တၢ်လၢပှဲၤဒၣ် တၢ်နုၢ်ထံဒီးကနဲစီအလီၢ်န့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် ပှၤလၢကစၢ်ယွၤဆှၢပှၤန့ၣ် တၢ်ဂ့ၢ်ခံခါတခါ ဒ်သိးပကမၤန့ၢ် ပတၢ်န့ၢ်သါအဂီၢ်န့ၣ် ကစၢ်ယွၤသုးပှၤ လၢပကလဲၤတၢ်ဒီး လၢပကဒိးန့ၢ်ဝဲဒၣ် တၢ်န့ၢ်သါအလၢပှဲၤ မ့ၢ်တုၤဖဲန့ၣ်ဒ်ပဝဲသ့ၣ်တဖၣ်မ့ၢ်ဒၣ် တၢ်အထူအယိာ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် 1 ပ့းတရူးအဆၢဒိၣ် 2 န့ၣ် စီၤပ့းတရူးဒုးနၢ်ပၢၢ် ပှၤန့ၢ်သါတၢ်န့ၣ် မ့ၢ်မတၤလဲၣ်. ပှၤန့ၢ်သါတၢ်စံးတၢ်န့ၣ်တၢ်မနုၤလဲၣ်န့ၣ် ပှၤလၢတၢ်ဃုထၢအီၤ, 1 ပ့းတရူး 1 အဆၢဖိ 2, ပှၤလၢတၢ်ဃုထၢအီၤဒ်ပာ်ယွၤအတၢ်သ့ၣ်ညါပာ်အသိး, တၢ်လၢတၢ်န့ၢ်သါန့ၣ် ပာ်ယွၤပာ်ပနီၣ်ဃာ်ပံသး ပှၤတဖုမ့ၢ်ယတၢ်န့ၢ်သါန့ၣ်လီၤ. လၢသးအတၢ်မၤစီဆှံပူၤ, လၢအကစူၢ်တၢ်ဒီး ဒိးဖှံသးလၢယ့ၣ်ၡူးခရံာ်အသွံၣ်န့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးအါထီၣ်ဒီးသုတက့ၢ်. တနံၤအံၤတၢ်လၢပှၤလၢအန့ၢ်တၢ်န့ၢ်သါန့ၣ် တမ့ၢ်လၢအဝဲဒၣ်မၤဝဲဘၣ်ဆၣ် ကစၢ်ယွၤကတဲာ်ကတီၤညီခီဖျိခရံာ်သွံၣ်ဖှံသးလၢအဝဲသ့ၣ်အဂီၢ်အဃိန့ၣ် ကဲထီၣ်ပှၤစီဆှံဒီးတၢ်အါထီၣ်လၢအဝဲသ့ၣ်အဂီၢ်လၢတၢ်ဘျုးတၢ်ဖှိၣ်န့ၣ်လီၤ. အဃိန့ၣ် အ့းဖ့းစူး 1:11 န့ၣ် သိၣ်လိပဝဲသ့ၣ်တဖၣ် ပှၤန့ၢ်သါတၢ်န့ၣ်န့ၢ်တၢ်မနုၤလဲၣ်. ပှၤန့ၢ်သါတၢ်န့ၣ် မၤန့ၢ်တၢ်မနုၤလဲၣ်. တနံၤအံၤကစၢ်ယွၤဆှၢနၤတုၤလၢနတၢ်ပနီၣ်အံၤန့ၣ် သးကဟ့ၣ်ခီနၤတၢ်မနုၤအဃိဆှၢနၤလဲၣ်. ပကထံၣ်ဘၣ်ဒၣ်ဖံလံးပံး, အ့းဖ့းစူး အဆၢဒိၣ် 1 အဆၢဖိ 11 န့ၣ် ကဟ့ၣ်ပှၤတၢ်မနုၤလဲၣ်န့ၣ် အိၣ်ဝဲဒၣ် ဖျါဝဲဒၣ်ဖဲန့ၣ်လီၤတံၢ်လီၤဆဲး လၢပဝဲသ့ၣ်ကိးဂၤဒဲးအဂီၢ်န့ၣ်လီၤ. စံးဝဲဒၣ်ဒ်အံၤ, လၢအဝဲဒၣ်အပူၤန့ၣ် ပဘၣ်တၢ်ပာ်ပှၤ, တၢ်ပာ်ပာ်ပှၤ, တၢ်ပာ်ဃာ်ပံသးလံ, ဒ်ပှၤလၢအမၤတၢ်ခဲလၢာ်ဖဲအသးဒၣ်ဝဲတဂၤ တိာ်ပာ်ဝဲအသိး, ဒီးပကဲထီၣ်တၢ်န့ၢ်သါလီၤ. မ့ၢ်ဒ်သိးကစၢ်ယွၤအတၢ်ကတဲာ်ကတီၤလၢပဝဲသ့ၣ်တဖၣ်အံၤ လၢအဝဲမၤဆိပာ်ဝဲလၢပဂီၢ်န့ၣ် ပကန့ၢ်ဘၣ်အီၤလၢလၢပှဲၤပှဲၤဒ်တၢ်ဘၣ်ကစၢ်ယွၤအသးအသိးအဂီၢ်န့ၣ် အဝဲဒၣ်ဆှၢပှၤလၢပတၢ်န့ၢ်သါအံၤန့ၣ်လီၤ. အဃိသတးန့ၣ် ထါစံးပတြၢၤ 127 ဆၢဖိ 3 န့ၣ်တဲ, ကွၢ်ကွၢ်, ပဖိပလံၤမ့ၢ်ယွၤအတၢ်န့ၢ်သါလီၤ. တၢ်လၢတၢ်န့ၢ်သါစံးတၢ်န့ၣ် တမ့ၢ်ပဝဲသ့ၣ်တဖၣ် ပမၤအီၤလၢပနီၢ်ကစၢ်ဘၣ်. ဘၣ်ဆၣ်မုၢ်မဆါတနံၤပဝဲသ့ၣ်တဖၣ် ပဆိကမိၣ်လၢ ပမၤအီၤလၢပနီၢ်ကစၢ်န့ၣ်လီၤ. တၢ်လၢကစၢ်ယွၤန့ၣ် ပာ်ဖျါထီၣ်ဝဲဒၣ် တၢ်န့ၢ်သါန့ၣ်မ့ၢ်ဒၣ် အဲၣ်ပှၤထီဘိလၢအဝဲဒၣ်အတၢ်အဲၣ်အဃိ ပဝဲသ့ၣ်တဖၣ် ပကဲထီၣ်ဝဲဒၣ်ပှၤန့ၢ်သါတၢ်ဃုာ်ဒီးအီၤန့ၣ်လီၤ. တကးဒံးဘၣ် တၢ်န့ၢ်သါ ပှၤလၢအန့ၢ်သါတၢ်န့ၣ် ပၢဘၣ်တၢ်ဒီးကစၢ်ယွၤလီၤထူလီၤယိာ်န့ၣ်လီၤ. အဃိသတး တၢ်န့ၢ်သါစံးတၢ်န့ၣ် မ့ၢ်တၢ်ဂၢၢ်တၢ်ကျၢၤတခါလၢယွၤဒုးဂဲၤဆၢထၢၣ်ပှၤထီဘိဃုာ်ဒီးအီၤန့ၣ်လီၤ. အဃိပကထံၣ်ဘၣ်ဖဲ ပှၤအံၣ်စရ့လးဖိသ့ၣ်တဖၣ်လဲၤတုၤဝဲဒၣ်လၢထံကျိဝၣ်ဘးခီအံၤန့ၣ် စီၤမိၤၡ့ဒုးသ့ၣ်နီၣ်ထီၣ်က့ၤအီၤ, ဒီးစံးအဝဲသ့ၣ်တဖၣ်ဒ်လဲၣ်, ဟးထီၣ်, ပကလဲၤတၢ်ဆူညါ, တၢ်ကွၢ်ဆၢၣ်မဲာ်ဒ်ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ် ဒ်သိးပကဘူးထီၣ်ဒီးကစၢ်ယွၤအတၢ်အၢၣ်လီၤတီအံၤ, ဒီးပကန့ၢ်သါဘၣ်ယွၤအတၢ်ကတဲာ်ကတီၤလၢအမ့ၢ်ပှၤန့ၢ်သါတၢ်ဖိအဂီၢ်န့ၣ်လီၤ. န့ၣ်တနံၤညါအံၤ မ့ၢ်ဝဲဒၣ် ကစၢ်ယွၤအကလုၢ်ကထါ လၢပကလဲၤတၢ်ဒီးအီၤန့ၣ်လီၤ. အဃိသတးန့ၣ် နအိၣ်ကတဲာ်ကတီၤနသးလံဧါ, လၢနကလဲၤတၢ်ဒီးကစၢ်လၢမုၢ်နံၤအသီတနံၤ, လၢနကဘူးထီၣ်ဒီးအီၤ, လၢနကတုၤလၢနတၢ်န့ၢ်သါအလီၢ်ကိးဂၤဒဲးန့ၣ်လီၤ. န့ၣ်တနံၤအံၤ မ့ၢ်ဒၣ်ကစၢ်ယွၤအကလုၢ်ကထါ လၢပဝဲကိးဂၤဒဲး ပတၢ်အိၣ်မူပူၤ ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲးထူးထူးတီၤတီၤ လၢပတၢ်လဲၤတၢ်တနံၤညါအံၤ ပကအိၣ်ကတဲာ်ကတီၤသး လၢယွၤအတၢ်ဆှၢပှၤ, ဒီးပကတုၤလၢပတၢ်န့ၢ်သါကိးဂၤဒဲး မ့ၢ်တၢ်လၢပဆၢဂ့ၤ ဒီးဒုးသ့ၣ်နီၣ်ထီၣ်က့ၤ ကစၢ်ယွၤအကလုၢ်ကထါအမ့ၢ်အတီအံၤန့ၣ်လီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. ပအိၣ်ဒီးပဒီပုၢ်ဝဲၢ် ခ့မၤ အဝဲဒၣ်စံးဘျုးက့ၤယွၤ ခီဖျိလၢ အဝဲဒၣ်အိၣ်ဆူၣ်အိၣ်ချ့ထီၣ်လံ, ဒီးခီဖျိလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိဒီးပှၤဘူၣ်သကိးဘါသကိးယွၤသ့ၣ်တဖၣ် သ့ၣ်နီၣ်လၢအဂီၢ်အဃိ အဝဲဒၣ်အိၣ်ဆူၣ်က့ၤ ဒီပုၢ်ဝဲၢ်ဒါအဲၣ်ဖီ အဝဲဒၣ်စံးဘျုးက့ၤကစၢ်ယွၤ လၢကွဲးထီၣ်လံာ်တၢ်စံးဘျုးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပဒီပုၢ်ဝဲၢ် ယိယိာ်မိၢ် အဝဲဒၣ် စူးကွံာ်သးအဖိသ့ၣ်တဖၣ် ဒီးအဝၤမၤဝဲဒၣ်တၢ်သ့ၣ်နီၣ်ဒီးဆှၢလီၤတၢ်အိၣ်ဖှိၣ် လၢတၢ်အိၣ်ဖှိၣ်တၢ်မၤဘူၣ် လၢစ့သၢကလီၢ်ဘး ဒ်န့ၣ်အသိး ပအိၣ်စ့ၢ်ကီးဒီးပနီၢ်ပစီ လၢအဝဲဒၣ်တၢ်သ့ၣ်နီၣ်ထီၣ်က့ၤအမိၢ် စ့ၢ်ကီးဆှၢလီၤဒၣ် စ့တၢ်မၤဘူၣ် ဒ်န့ၣ်အသိးလၢတၢ်အိၣ်ဖှိၣ်အဂီၢ်န့ၣ်လီၤ. ဒ်န့ၣ်အသိးပဆၢဂ့ၤဆၢဝါဘၣ်ပဒီပုၢ်ဝဲၢ်လၢချံးန့ၣ် နံၣ်အိၣ်ဖျဲၣ်ဆၢက့ၤကိးဂၤဒဲး ဒီးတကးဒံးဘၣ် ပဆၢဂ့ၤဆၢဝါပဒီပုၢ်ဝဲၢ်လၢချံးန့ၣ်စ့ၢ်ကီးတၢ်ဖျီသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလိာ်ပသးကိးဂၤဒဲးလီၤ. တနံၤညါအံၤမ့ၢ်တၢ်သးခုအမုၢ်တနံၤ လၢပဝဲသ့ၣ်တဖၣ်ပလဲၤဘၣ်တၢ်ဒီးကစၢ်ယွၤ ဒ်သိးပကဘူးထီၣ် လၢပကတုၤလၢပတၢ်န့ၢ်သါကိးဂၤဒဲးအဃိန့ၣ် ပဆၢဂ့ၤဆၢဝါလိာ်ပသးကိးဂၤဒဲး လၢပကသ့ၣ်နီၣ်ဘါထုကဖၣ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ်တက့ၢ်. ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်, လီၤဆီဒၣ်တၢ်ပဒီပုၢ်ဝဲၢ်နီၢ်ဖိအဖိဒိၣ်မုၣ် လၢအဝဲဒၣ်အိၣ်ဝဲဒၣ်လၢ တၢ်ဆါဟံၣ် ဒီးကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်အဂီၢ်န့ၣ်တက့ၢ်. သ့ၣ်နီၣ်ဘါထုကဖၣ်စ့ၢ်ကီး အဝဲဒၣ်အခဲအံၤဒ် ဘၣ်သးဒၣ်ဒီး ဘၣ်ဆၣ်အဝဲဒၣ်ခဲအံၤဒ်သးဘၣ်ဒီးဂ့ၤဘၣ်လံ, ဘၣ်ဆၣ်အဝဲဒၣ်အိၣ်ထံကဲတၢ်ကီတၢ်ခဲစ့ၢ်ကီးန့ၣ်လီၤ. ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်ပဖုစ့မူ, အဝဲဒၣ်အိၣ်တဆူၣ်ဘၣ်, အက့ၤလိာ်ဝဲဒၣ်တၢ်ဂံၢ်တၢ်ဘါလီၤ အသးအိၣ် 80 ဘျဲၣ်လံ, အဃိသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်တဂီၤညါအံၤ 7 နၣ်ရံၣ်တၢ်ဘါသရၣ်မုၣ်ထံဆၢ ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်စ့ၢ်ကီး လၢမုၢ်ဆါခီသရၣ်မုၣ်ဖီလူလူလၢက့ၤခီအံၤနီၣ် ပှၤကစၢ်အကလုၢ်ကထါ ဟါခီ Bible study မ့ၢ်ဒၣ်သရၣ်ဒိၣ် Doctor နံၤဒိၣ်ထူ လၢအခီဃုာ်ဒၣ်စ့ၢ်ကီး ပကွဲမုာ်ယွၤပှၤမုၣ်ကိးဂၤဒဲး ဒီးပှၤလၢဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါကိးဂၤဒဲးစ့ၢ်ကီးန့ၣ်လီၤ.